ကဲဟါလၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ပိာ်ထွဲထီၣ်ကဒီးခံ တၢ်ကစီၣ်တခါအံၤ ပိာ်မုၣ်ပိာ်မၢၤအဂ့ၤကဒီးက့လီၤ. အဝဲဘၣ်ဃးလၢသထ့ဖးဒိၣ် ဆါတူရ့သၣ်တဂၤ, မဟါန့ၣ် တၢ်ကစီၣ်န့ၣ် ဟးထီၣ် ယကွၢ်မနၤန့ၣ်, ဒီးတၢ်ကွၢ်ကၠိကွၢ်ကၠး ဒီးမုၢ်ဃံလၤတဂၤနၤ မုၢ်ဃံလၤလၢဖူက့း, အဝဲန့ၣ် မုၢ်ဃံလၤခံဂၤတဂၤ အဒၣ်စီၣ် နီၣ်ဂံၢ်ခံ, နီၣ်ဂံၢ်ခံလၢကီၢ်ကၠီၣ်တဲၣ်ပူၤ လၢအပြၢမုၢ်ဃံလၤန့ၣ်, အဝဲဒၣ်လဲၤတၢၢ်ဝဲဒၣ်သထ့, ကိးဝဲဒၣ် เสียเจ้าของโรงทุเรียน လဲၤတၢၢ်ဝဲဒၣ်လၢတၢ်မၤတရီတပါသး တၢ်နုာ်ဃီၤလၢသးခါပူၤဒီးတၢ်မၤတရီတပါသး, ခီဖျိလၢသးသ့ဝဲမွဲထါယဲ သးမၤလိဝဲမွဲထါ သး အံးထီၣ်ဒီးသးခီၣ်လ့ၣ်ခိၣ်ဖဲ အကံၢ်တြါဆူၣ်န့ၣ်, အတၢ်ဟူးထီၣ်တၢ်ကဲထီၣ်စံၣ်လၢတၢ်ချၢန့ၣ်, စံးဝဲဒၣ်ဒ်န့ၣ်ဒီး အဝဲလဲၤတၢၢ်ဝဲလၢပၢၤကီၢ်, ဘၣ်ဆၣ်တၢ်တနံၤညါအံၤခီန့ၣ် သထ့ဖုပှၢ် เสียโรงทุเรียน တဂၤအံၤနီၤ အဝဲသးတမုာ်ဘၣ်, တဲဝဲဒၣ် သးကဘၣ်တၢၢ်ကဒါက့ၤဝဲလီၤ. ဘၣ်မနုၤလဲၣ် မၤဟးဂီၤဝဲဒၣ်သးမံၤလၤသၣ်ကပီၤန့ၣ်လီၤ တဲဝဲဒၣ်. သးတမၤဆူၣ်ဖီၣ်ဆူၣ်အီၤနီတစဲးဘၣ် တဲဝဲဒၣ်. အိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲး သးဟ့ၣ်လီၤခံမၢ, ဒီးအဝဲဒၣ်န့ၣ် အိၣ်ဒီး အခီပညီ အဲၣ်န့ၢ်သးလီၤ, အဲၣ်န့ၢ်သးဒီး စးထီၣ်ဝဲတၢ်ဖံးတၢ်မၤ တၢ်ရ့လိာ်မုာ်လိာ်လၢပ့ၢ်ပိာ်ပူၤန့ၣ်, တၢ်မုာ်ဖံးမုာ်ညၣ်န့ၣ်, အဝဲဒၣ်လဲၤတၢၢ်ကဒါက့ၤဝဲနၤဧၢ, မဟါန့ၣ်တၢ်ပိာ်မုၣ်လဲၤတၢၢ်အီၤ, တၢ်မုၢ်ဃံလၤဒီတဂၤညါက့ၤဒီး နမ့ၢ်မၤကန့ၣ်မ့ၢ်ဝံၤဒီး တလိၣ်တၢၢ်ဧါ, အဝဲဒၣ်ဟူထီၣ်သါလီၤလၢ ကီၢ်ကၠီၣ်တဲၣ်ပူၤ နမံၤလၤသၣ်ကပီၤဟးဂီၤလၢကၠီၣ်ခါဆူညါ ပှၤတဟံးနၤလၢၤဘၣ်. နကပြၢတၢ်တပူၤပူၤ ပှၤကတြီနကျဲလီၤ. ဝဲဒၣ်မ့မ့ၢ် တၢ်အဲၣ်တၢ်ကွံခံခီယၢ်ပာ်လၢဒီး လိၣ်တဲဖျါထီၣ်ဧါ. အဃိသတးန့ၣ် တၢ်ကစီၣ်န့ၣ် တဲဝဲဒၣ်ကအံၤနီၤ, တၢ်ဟ့ၣ်လီၤခံမၢဒီး အဝဲဒၣ်အဲၣ်န့ၢ်ဝဲဒၣ်သး ဒီးပမံဃုာ်အိၣ်ဃုာ်လီၤသးန့ၣ်လီၤ. ခါခါအံၤန့ၣ် သးလဲၤတၢၢ်ကဒါက့ၤအီၤ လၢ ကၠီၣ်တဲၣ်ကိးဝဲ หมิ่นประมาท တၢ်လၢ หมิ่นประมาท န့ၣ် အီၣ်လီၤဒုး မ့ၢ်တၢ်ဂ့ၤဘၣ်အဝဲန့ၣ် နအီၣ်လီၤလၢအကကွဲၢ်ကကွဲၢ် အကကွဲၢ်လၢဆံန့ၣ်ခဲလၢာ်လီၤ. မ့မ့ၢ်တၢ်မ့ၢ်တၢ်တီတပှၢ်တၢၢ်န့ၣ် အဝဲဒၣ်အမူးဒိၣ်ဒိၣ်မး ခီပညီမၤဟးဂီၤသူးသ့ၣ်လၤကပီၤ မံၤလၤသၣ်ကပီၤ ယကဖးလၢအခီၣ်ထံးတစဲးဖိနီၤ, တဲဝဲဒၣ် တၢ်ဂ့ၢ်တၢ်ကျိၤကဲထီၣ်သးလၢ မုၢ်ဃံလၤတဂၤန့ၣ် 27 နံၣ်, အဝဲန့ၣ် รองนางสาวไทย ภูเก็ต မုၢ်ဃံလၤ လၢကီၢ်ကၠီၣ်တဲၣ်ပူၤ နီၣ်ဂံၢ်ခံ, န့ၢ်ဝဲဒၣ်နီၣ်ဂံၢ်ခံ အိၣ်လၢဖူက့းနီၤ, အဝဲလဲၤတၢၢ်ဝဲဒၣ် လၢ สภ.นิคมพัฒนา จังหวัดระยอง လၢ 25 သီတနံၤလံ, ဘၣ်ဆၣ်သနာ်က့ မ့ၢ်တပာ်ဖျါအလါစန့ဘၣ်, သထ့ဖုပှၢ် သထ့တဂၤအံၤ โรงทุเรียน တဂၤအံၤ အဝဲဒၣ် မ့ၢ်ပှၤတဂၤလၢဆှၢအီၤစ့ၢ်ကီး လၢကလဲၤထီၣ်ပြၢမုၢ်ဃံလၤ, တၢ်လၢနထီၣ်ပြၢမုၢ်ဃံလၤ လၢတၢ်ရးဒိၣ်မး တၢ်ကူတၢ်သိး တၢ်ကယၢကယဲ အမျိုးလၢမျိုးလၢလၢကလီ, အဝဲဒၣ်ဆှၢဝဲဒၣ်, တဲဝဲဒၣ်, ဒီး တဲဝဲဒၣ်လၢတၢ်ဟဲဝဲနုာ်လီၤလၢသးဟီၣ်ထဲပူၤမး, မ့မ့ၢ်တၢ်ဖုပှၢ်တဂၤလဲၤတၢၢ်ကဒါဝဲဒၣ် တမ့ၢ်ဘၣ် တဲဝဲဒၣ်, မါဃီတဲဝဲဒၣ် တမ့ၢ်ဘၣ် ဒီးမ့ၢ်တၢ်ပိာ်မုၣ်ဂၤဃီဒီးတဲဝဲဒၣ်မ့ၢ်, တသ့ၣ်ညါဘၣ် ဘၣ်ကွၢ်က့ၤလၢ အဝဲဒၣ် พนักงานสอบสวน နီၤ လၢတၢ်သမံသမိးအပတီၢ်, ဒီးတၢ်ပိာ်မုၣ်တဲဝဲဒၣ် ဖဲသးအီလုၢ်ထံအခါဒီး အမါန့ၣ် တၢ်ဘ့ၣ်လီၤဘၣ်ဖျီၣ် 20 ကၤ ကၠၢ်ကၠၢ်နးနးလံဝဲ တၢ်ဝဲနုာ်ဃီလၢတၢ်ဟးလီၢ်ပူၤ, ခီဖျိလၢသးဝဲဒၣ်သးသ့မီအဃိသတးန့ၣ် သးထဲးထီၣ်ဝဲဒၣ် အဒံၣ်ချံအီၤ ပကတဲတဝၢ်လိၤလိၤန့ၣ်, ဒီးအဃိသတးန့ၣ် သးကိးပသူသးမၢပှၤဟဲမၤစၢၤသး, ဘၣ်ဆၣ်သနာ်က့ ပှၤတမၤစၢၤသးနီတဂၤဘၣ်, ပှၤတကနၣ်ဃုာ်သးနီတဂၤဘၣ် တဲဝဲဒၣ်. မ့မ့ၢ် 27 သီတနံၤညါဃီဒီး မါဃီဒီးဟဲထီၣ်သမၢဝဲဒၣ်နၤ ခဲလၢာ်ခဲဆ့တမ့ၢ်ဘၣ် တဲဝဲဒၣ်, တၢ်လၢအကဲထီၣ်သးန့ၣ် တမ့ၢ်တၢ်ကီတၢ်ခဲဘၣ်, တမ့ၢ်တၢ်မ့ၢ်တၢ်တီဘၣ် တၢ်ပိာ်မုၣ်တဂၤတဲဝဲ, သးဝဲဒီးပိာ်မုၣ်တဂၤန့ၣ် သးအၢၣ်လီၤအီလီၤသးသးလၢလၢပှဲၤပှဲၤ, ဒီးသးဟ့ၣ်လီၤ စ့န့ၣ်ခံမၢ, အဃိသတးန့ၣ် တၢ်ဝဲအံၤ မ့ၢ်တၢ်မၤဟးဂီၤသးသူးသ့ၣ်လၤကပီၤန့ၣ်လီၤ. သးဟ့ၣ်လီၤစ့ခံမၢဒီးဟံးန့ၢ်ဝဲဒၣ်ဒီး သးတဆိကမိၣ်လၢ အဝဲဒၣ်ကမၤထီထီၣ်ဝဲသးတၢ်ဂ့ၢ်တၢ်ကျိၤဒ်အံၤဘၣ်နီၤ. အဃိသတးန့ၣ် အဝဲလဲၤတၢၢ်ကဒါဝဲစ့ၢ်ကီး, မ့ၢ်ကဲထီၣ်တၢ်မူတၢ်ရၢ်ဒီး အဝဲဘၣ်ဂဲၤလီၤဝဲသးခံဂၤန့ၣ် နၤမုာ်ယၤမုာ်ဟဲတၢ်နီၤ. ဒီးမါတဲဝဲဒၣ် တၢ်လၢ တၢ်ကစီၣ်လၢဟးထီၣ်ဝဲဒၣ်အံၤန့ၣ် ဘၣ်ထံးဝဲသးဆူၣ်ဆူၣ်ကိၢ်ကိၢ်န့ၣ်လီၤ. ဟးဂီၤဝဲဒီးသးမံၤလၤသးကပီၤဒီး သးတူရ့အခီဖဲန့ၣ် ဒီးပှၤလၢအ order သ့ၣ်တဖၣ်န့ၣ် နၢ်ပၢၢ်ကမၣ်သးလဲၤကၠီ ဒီးသးဟံၣ်ဖိဃီဖိဒၣ်လဲာ် ကဲထီၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. အဃိသတးန့ၣ် သးတၢၣ်ကဒါက့ၤအီၤ လၢ မဟးဂီၤသးသူးသ့ၣ်လၤကပီၤ โฆษณา ကၠီညါလီၤဝဲဒၣ်လၢတၢ်ကစီၣ်ပူၤန့ၣ်လီၤ. လဲၤတၢၣ်ကဒါက့ၤဝဲဒၣ် ပၢၤကီၢ်အရူတဖျၢၣ်ဃီလီၤ. นิคมพัฒนา န့ၣ်လီၤ. အဃိသတးန့ၣ် ဒ်သိးလၢကထုးဖျါထီၣ်တၢ်မ့ၢ်တၢ်တီအသိးန့ၣ် သးကဘၣ်ဟံးကဒါက့ၤသးသူးသ့ၣ်လၤကပီၤ သးမံၤလၤသးကပီၤန့ၣ်လီၤ. ပတီၢ်လၢနါကစၢ်ဖါဒီး မ့ၢ်အိၣ်ထီၣ်မ့ၢ်ထီၣ်ဒီး ဟူးအီၤတဂ့ၤ ဂဲၤအီၤတဂ့ၤ ဝံဝဲဖဲန့ၣ်ဒီး တၢ်တထ့တဂၤဒီးဆှၢနၤဒီး တၢ်န့ၣ်တၢ်လဲၤကၠီန့ၣ်အထၢၣ်မး တၢ်လဲၤကၠီစၢၤအထၢၣ် နုာ်ဃီၤလၢခါပူၤဒီး အတၢ်ပှ့ၤအီၤဒီးဘံယၤ တုၤလၢပှၤဆ့ၣ်နီၤအီဘံယၤတမီၣ်န့ၣ်လံဘျီဒီး နတၢ်အၢၣ်လီၤအီလီၤလိာ်သးဒုးကဘၣ်အိၣ်ဝဲတမံၤမံၤ အဝဲန့ၣ် တၢ်ဖုပှၢ်တဂၤတတူၢ်လိာ်ဘၣ် အတထ့တဂၤဃီဒီးတတူၢ်လိာ်ဘၣ် တဲဝဲဒၣ် နအဲၣ်န့ၢ်ယၤ ယအဲၣ်န့ၢ်နၤ တၢ်တမံဃုာ်အခီလီလီဘၣ် သးဟ့ၣ်အီၤဒီးစ့ခံမၢ တကြၢးလၢအတၢ်လဲၤတၢၣ်သးဒ်န့ၣ်ဘၣ်. အဃိန့ၣ် တုၤလၢတၢ်တၢၣ်သးဘျီဒီး သးကဘၣ်တၢၣ်ကဒါက့ၤအီၤစ့ၢ်ကီးန့ၣ်လီၤ. တၢ်ကစီၣ်ဒုးတဲဝဲပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.